ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဂၤဒဲး တၢ်ဘျုး. တၢ်ဆိကတၢၢ်န့ၣ် ယစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. အခဲခဲအံၤန့ၣ် ပနုာ်လီၤဘၣ်ဆူအသီ 40 တၢ်ဘူၣ်တၢ်ဘါ လၢလ့ၤတၢၣ်တၢ်ဘါစးထီၣ်ဝဲဒၣ်သၢသီတသီ, ဒီးမုၢ်ဟါဒီကတီၢ်နၣ်ရံၣ်အံၤန့ၣ် ပဝဲခးတၢ်သရၣ်မုၣ်သ့ၣ်တဖၣ်န့ၣ် ပကဘၣ်ဟံးန့ၢ် တၢ်ဆၢကတီၢ်တၢ်ခွဲးတၢ်ယာ်လၢမုၢ်တဟါညါအံၤအဃိသတးဒီး ယနီၢ်ကစၢ်ဒၣ်ယဲန့ၣ် လၢသရၣ်မုၣ်အကျါန့ၣ်မ့ၢ် ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢယကဘၣ်ဟဲ ဒီးဟ့ၣ်ဂံၢ်ဘါသကိးလိာ်ပသး လၢမုၢ်တဟါညါအံၤအဃိဒီး ယစံးဘျုးဘၣ်က့ၤ ပသရၣ်မုၣ်လၢ သရၣ်မုၣ်မုၢ်ဒါ လၢအဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢအဝဲသ့ၣ်ရဲၣ်လီၤတၢ် လၢတဟါဘၣ်တဟါ လၢပကဘၣ်ဘူၣ်သကိးဘါသကိးယွၤလၢ အသီ 40 တၢ်ဘါလၢတဟါဘၣ်တဟါအဃိဒီး စံးဘျုးဘၣ်က့ၤအဝဲသ့ၣ်ဒိၣ်နီၢ်မးန့ၣ်လီၤ. တချုးလၢယလဲၤလၢယတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်ဒီး ယအဲၣ်ဒိး တဲတၢ်မၤအသးဖဲလၢ ဖဲမဟါကၢၣ်အပူၤဘၣ်နီၤ, ဖဲမဟါကၢၣ်တၢ်မၤအသးဖဲလၢယဟံၣ်ပူၤလီၤ. ဖဲမဟါကၢၣ်ဂီၤခီ 8 နၣ်ရံၣ်ဘျဲၣ်ဘျဲၣ်ဖိဝဲန့ၣ်နီၤ, 8 နၣ်ရံၣ်ဃီဘျဲၣ်လၢယဟံၣ်န့ၣ်နီၤ, အဝဲယပၢ်န့ၣ်မး ယပၢ်န့ၣ်နီၤ, အဝဲန့ၣ်နီၤ, ပကတဲလဲၣ်, ပအိၣ်လၢဟံၣ်န့ၣ် ပကွၢ်ထွဲအီၤတုၤလီၤတီၤလီၤတထီၣ်ဘးဘၣ်မးနီၤ, အဝဲ ပကတဲလဲၣ်, အဝဲဃ့အီၣ်ဝဲဒၣ်မ့ၤ, ဒီးပဝဲသ့ၣ်တဖၣ်န့ၣ် ပအိၣ်လၢဟံၣ်ဒီဒူၣ်လီၤ, ဒီးပတကွၢ်ထွဲအီၤဘၣ်, ဒီးပတကွၢ်ထွဲအီၤဒီးပတၢ်ကမၣ်လီၤ. ပအိၣ်လၢဟံၣ်န့ၣ် ပအိၣ်အါမးလီၤ, ဘၣ်ဆၣ်သနာ်က့န့ၣ် ပမၤဒၣ်တဂၤလၢပတၢ်မၤဒီး, ဒီးယဲအီၤန့ၣ် ယလဲၤဆူၣ်တၢ်, ဒီးယပုၢ်သ့ၣ်တဖၣ်န့ၣ် ယပုၢ်တဖိန့ၣ် အဝဲဟ့ၣ်တၢ်ဒ့, ဒီးပအိၣ်တဂၤတဂၤလၢဟံၣ်ပူၤလီၤ, ဘၣ်ဆၣ်သနာ်က့န့ၣ် ပကွၢ်ထွဲအီၤတချုးဘၣ်, ဒီးဖဲန့ၣ်ဆၢကတီၢ်န့ၣ် အဝဲဃ့အီၣ်ဝဲဒၣ်မ့ၤနီၤ, ဒီးဝဲနာ်က့ ကိးနံၤကိးနံၤစိၤ ယတဲအီၤမးနီၤ, နမ့ၢ်အဲၣ်ဒိးအီၣ်မ့ၤန့ၣ်နီၤ တဲပှၤ ပကမၤန့ၢ်နၤဘၣ်နီၤ, ဒီးအဂီၤဝဲန့ၣ်န့ၣ် မဟါန့ၣ်ခီဂီၤခီလီၤနီၤ ကဲထီၣ်သးန့ၣ်, ဘၣ်ဒီးအဝဲ တၢ်မိၣ်အီၣ်အသးမ့ၤဒီးတတဲပှၤနီတဂၤဘၣ်, ဒီးက့ၤဝဲလၢတၢ်ဖိအီၣ်မ့ၤလီၤမးနီၤ, က့ၤလၢတၢ်ဖိအီၣ်မ့ၤဒီးတဘျီဃီန့ၣ်နီၤ, အဝဲ လီၢ်ခံဖးဒိၣ်ညါ, သီၣ်ပသ့ၣ်နီၣ်ဒူလၢဟံၣ် တၢ်ဖိအီၣ်မ့ၤလီၤ သီၣ်ပသ့ၣ်နီၣ်ဖးဒိၣ်အံၤဘၣ်ဒီး ယဲအီၤန့ၣ် ယဆူၣ်တၢ်လၢတၢ်လီၢ်ခံလီၤ. ယဆူၣ်တၢ်လီၢ်ခံဘၣ် ယနၢ်ဟူပသ့ၣ်နီၣ်တၢ်သီၣ်ပသ့ၣ်နီၣ်ဖးဒိၣ်တခါမ့ၢ်အဘၣ်တၢ်မနုၤလဲၣ်နီၤ. ဘၣ်ဒီး ယဟံၣ်ပူၤပှၤအိၣ်ဒၣ်န့ၣ် ဟဲက့ၤဝးနုာ်ပသ့ၣ်နီၣ်ခဲလၢာ်ခဲဆ့, တဘျီန့ၣ် ယပၢ်န့ၣ်ဆှိၣ်ထီၣ်လၢတၢ်ဖိအီၣ်မ့ၤလီၤတဂၤ အဝဲဆှိၣ်ထီၣ်တၢ်ဖိအီၣ်မ့ၤလီၤတဘျီဃီန့ၣ်, ယတဲ ယဆိကမိၣ်လီၤယသးလၢ ပှၤကညီအသးမးန့ၣ်အိၣ်ဒၣ်ယၤလီၤ. ဒီးခဲန့ၣ် ယထံၣ်ဒီးယမ့ၢ် ယဆိကမိၣ်လီၤလၢယသးန့ၣ်မးဘၣ်နီၤ, ဘၣ်ဆၣ်သနာ်က့န့ၣ် ယထံၣ်လၢယပၢ်လီၢ်ခံတဘျီဃီန့ၣ်နီၤ ယသးတမုာ်ဘၣ်နီၤ. တဘျီန့ၣ် ယဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲဖိတဘျီန့ၣ် ယကွၢ်အဆှိၣ်ထီၣ်ဒီတဂၤလီၤ. တဘျီန့ၣ် ယကဘၣ်မၤဒ်လဲၣ်နီၤ, ပကဘၣ်မၤဒ်လဲၣ် ပတသ့ၣ်ညါဘၣ်. ဒီးတဘျီဃီန့ၣ် အဝဲအမဲာ်ချံန့ၣ်ကွၢ်လၢမူခိၣ်တဘျီဒီးအသးန့ၣ်တဖျၢၣ်, ဒီးအခိၣ်သးခံန့ၣ် အသွံၣ်ထီၣ်ထီၣ်ပသ့ၣ်နီၣ်န့ၣ်, လၢအခိၣ်သးခံအတဝံၣ်အလီၢ်ခံန့ၣ် အသွံၣ်တခါန့ၣ် ဟဲထီၣ်ထီၣ်ပသ့ၣ်နီၣ်မးနီၤ. ဟဲထီၣ်သးန့ၣ် ဝူဝူတဘျီ ပဘၣ်မၤဒ်လဲၣ်နီၤ, ပကဘၣ်လဲၤဆှၢလၢတၢ်ဆါဟံၣ်န့ၣ် ပတသ့ၣ်ညါဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ယၤဒီးယပုၢ်ဒ့ခွါသဒါတဂၤဘၣ်နီၤ, ပဆီၣ်တံၢ်ဝဲဒၣ်အသးနါပှၢ်မး ဒ်သိးအသးကဖျိန့ၣ်, ဆီၣ်တံၢ်ဆီၣ်တံၢ် ယကိးလီၤ ပၢ်ပၢ် ယကိး ဆီၣ်တံၢ်ဆီၣ်တံၢ် ဆီၣ်တံၢ်ဆီၣ်တံၢ် တဘျီဃီန့ၣ်န့ၣ် အဝဲအသးဟဲဖျိထီၣ်မး. တၢ်ယၤန့ၣ် တၢ်ဝဲပပိာ်မုၣ်န့ၣ် ပဂံၢ်ပဘါဒီးကအိၣ်ထဲန့ၣ်ဧါ, ဒီးယပုၢ်ဒ့ခွါသဒါန့ၣ်ဆီၣ်လီၤဆီၣ်, ဒီးမ့မ့ၢ်လၢ ပှၤအဂၤန့ၣ် ကွၢ်ဒ်န့ၣ်လီၤ, ကမၤစၢၤဝဲဒ်န့ၣ်န့ၣ် အသးန့ၣ်လီၤကထွဲမးနီၤ. သးလီၤကထွဲန့ၣ် ကမၤဝဲ ကမၤစၢၤဝဲအဂီၢ်န့ၣ် အသးလီၤကထွဲဟီမ့ၢ်တသ့ၣ်ညါဘၣ်. တဘျီဃီန့ၣ် ယၤဒီးယပုၢ်ဒ့ခွါသဒါန့ၣ် ဆီၣ်မ့ၢ်ဆီၣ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 ် ယပၢ်တဂၤအသးနါပှၢ်ဒီးကိးလဲၤလိာ်လီၤ, တကိးဆၢဘၣ်. တဘျီဃီန့ၣ် အခိၣ်သးခံန့ၣ် အသွံၣ်လီၤဘၣ်ဒီး ပလဲၤဟံးဝဲဒၣ် တၢ်ကံးညာ်တခါဒီး ဆီၣ်တံၢ်ဆီၣ်တံၢ်ခိၣ်သးခံတဘျီန့ၣ်ဒီး အသးန့ၣ် ဟဲ ဒ်လဲၣ် ဟဲကသါထီၣ်က့ၤတစဲးတစဲးမးနီၤ. ဟဲသါထီၣ်က့ၤတစဲးတစဲးတဘျီဃီန့ၣ် ပကဘၣ်မၤဒ်လဲၣ်နီၤ ဝံစိမိၣ် ဘၣ်လဲၤဆှၢလၢဆ့ယီၤဧါနီၤ. တဘျီဃီန့ၣ်န့ၣ်နီၤ လၢပဟံၣ်မဲာ်ညါန့ၣ် အဝဲသရၣ်မုၣ်အိၣ်ဝဲဒၣ်တဂၤ, သရၣ်မုၣ်တဂၤန့ၣ် မ်ပတဲပကလဲၤကိးဆိသရၣ်မုၣ်တဂၤဝံၤမးဒီး ပကဘၣ်မၤဒ်လဲၣ်မးနီၤ. တဘျီဃီန့ၣ်နီၤ ယလဲၤ ပှၤလဲၤကိးသရၣ်မုၣ် ဒီးသရၣ်မုၣ်ဟဲကွၢ်န့ၣ် အဝဲခိၣ်သးခံန့ၣ် တ့ၢ်ဖးဖးဒိၣ်ညါ လီၤဖျိဖးဒိၣ်ညါ, ဒီးသရၣ်မုၣ်တဲအဝဲအံၤန့ၣ် နကဘၣ်ဆးလီၤနီၤ. တဘျီဃီန့ၣ် ပှၤဘၣ်စိာ်ထီၣ်ပသ့နီၤ ယပၢ်တဂၤလၢတၢ်ဖီခိၣ်န့ၣ်န့ၣ် လွံၢ်ဂၤယဲၢ်ဂၤညါ ဃၢပသ့အီၤ, စိာ်ထီၣ်တုၤလၢတၢ်ဖီခိၣ်တဘျီဃီန့ၣ်န့ၣ်နီၤ သရၣ်မုၣ်တဂၤတဲ သွေးကောင်းဒံးဧါ လၢသွေးတအားထွက်တာပဲဒီး ဘၣ်ဒီး က့ၤဟံးဝဲဒၣ်အထး ဒီးအဝဲ လၢကဆးန့ၢ်ဝဲအခိၣ်သးခံမး ယတဲသရၣ်မုၣ် အဆင်ပြေလားလို့, အဆင်မတပြေန့ၣ် ပကလဲၤဆှၢအီၤလၢဆ့ယီၤခဲခဲအံၤမးနီၤ. မ်သရၣ်မုၣ်တဲန့ၣ်ဒီး သးမၤသ့ဒီး တဘျီဃီန့ၣ်နီၤ ယပၢ်န့ၣ်န့ၣ် သရၣ်မုၣ်ဟံးထီၣ်ဝဲဒၣ်ထးဒီး ဆးတံၢ်သရၣ်မုၣ်န့ၣ် အဝဲအသးပှၢ်န့ၣ် အသးပှၢ်ထီၣ်တစဲးလံဆိဒီး ယကွၢ်အဂ့ၢ်ဘၣ်တအိၣ်ကစၢ်ဘၣ်, ဆါတကျုာ်န့ၢ်ပသ့ၣ်နီၣ်ယပၢ်တဂၤအခိၣ်သးဃံန့ၣ် အ့ၣ်ဆွဲထုးန့ၣ် အဝဲကစၢ်တနီၣ်သူၣ်နီၣ်သးဘၣ်ဆိဒီး အတၢ်တဆါကဲဆီဒံးဘၣ်, ဆွဲတဘီန့ၣ်ထုးဝဲတခီန့ၣ် အစုဒ့န့ၣ်ကနီၣ်န့ၣ် ယဲယကွၢ်ဒ်န့ၣ် စၢ်မ့ၢ်ယကွၢ်တဘူၣ်ဘၣ်, တဘျီဃီန့ၣ်န့ၣ်ဒီး ယသးန့ၣ်လီၤကတြူမးန့ၣ် အ့ၣ်အသူၣ်တခါဒီးဟဲလီၤ, ဒီးသရၣ်မုၣ်တဂၤန့ၣ် တုၤဝဲန့ၣ် ယပၢ်ခိၣ်သးဃံန့ၣ် ကအိၣ်ညါလွံၢ်ဘီညါ တုၤန့ၣ်အခိၣ်သးဃံလွံၢ်ဘီဝံၤတဘျီဃီန့ၣ်နီၤ တၢ်ဘိၣ်ဘံန့ၢ်အခိၣ်သးဃံဒီတဘျီန့ၣ် အဝဲဖဲန့ၣ်စးထီၣ်ဖဲန့ၣ်ဘီန့ၣ် အဝဲတနီၣ်သူၣ်နီၣ်သးကဲဆီလၢၤဘၣ်. နတဲအီၤတၢ်န့ၣ်န့ၣ် အဝဲသ့ၣ်ညါဝဲတဘီဘီ တသ့ၣ်ညါဝဲတဘီဘီ သ့ၣ်ညါဝဲတဘီဘီ တသ့ၣ်ညါတဘီ တုၤလၢမုၢ်ဆါခီမး ဒီးသရၣ်မုၣ်ဒိးအီအီၤကသံၣ်တဖျၢၣ်ဒီး အဝဲမံဘၣ်ဂ့ၤဝဲဒီးပၢၢ်ထီၣ်ဝဲဒီး ယကွၢ်လၢအဝဲအမဲာ်သးဟဲစီဒီး ခဲခဲန့ၣ် အဝဲဘၣ်မံနီၤလၢလီၢ်မံခိၣ်လီၤဒီး မဟါန့ၣ်ခီန့ၣ် အဝဲတဲဝဲဒၣ်န့ၣ် တၢ်အီၣ်မ့ၢ်ဝံၤန့ၣ် တၢ်ကဟဲလၢသရၣ်ဒိၣ်အိၣ်ဒံး အဝဲဟဲဝဲလၢသရၣ်ဒိၣ်အိၣ်ဆံးန့ၣ် ကိးဂၤဒဲးလီၤ. ဒီးတဲဝဲယမိၢ်ချုးဒံးန့ၣ် ကဟဲဝဲလၢသရၣ်ဒိၣ်အိၣ်န့ၣ် ဘၣ်ဆၣ်ဒီးကဟဲဝဲတတုၤလၢၤဘၣ် ခဲန့ၣ်ဟးဝဲတကဲလၢၤဘၣ် ခဲန့ၣ်ဘၣ်အိၣ်ဝဲဒၣ်လၢလီၢ်မံခိၣ်လီၤ. အိၣ်ဝဲလၢလီၢ်မံခိၣ်ဒီး ပဒိးအီၣ်ဒၣ်တၢ်အီၣ် ဒီးဘၣ်မံဝဲဒီးပၣ်တံ အခိၣ်သးဃံဘၣ်ဒိပှၤဆါမးတသ့ၣ်ညါဝဲဘၣ် ခဲခဲန့ၣ် တုၤခဲန့ၣ်လဲၤသံကွၢ်တသ့ၣ်ညါဝဲဘၣ်. အဃိသတးန့ၣ် ကစၢ်ယွၤအဘျုးအဖှိၣ်လီၤ. အဃိသတးဒီး ယပၢ်န့ၣ်န့ၣ်နီၤ ခီဖျိလၢကစၢ်ယွၤပာ်မူဒံးအဃိသတး အိၣ်မူဘၣ်ဝဲဒံးတုၤလၢခဲခဲနီၤ မ့တမ့ၢ်ဘၣ်ဒီး အသံဖးအံၤလံ အခိၣ်သးဃံတဖျၢၣ်န့ၣ် ဘၣ်ထံးကိးနံၤဒဲးလီၤ. အဝဲမဟါန့ၣ်တဘျီခီန့ၣ် ပကွၢ်ထွဲအီၤတချုးဘၣ်အဃိသတးဒီး အဝဲန့ၣ်ထီဘိန့ၣ်ဘၣ်ဒိ မ့ၢ်ဘၣ်ဒိန့ၣ်ဘၣ်ဒိလီၤ အခိၣ်သးဃံတဖျၢၣ်လီၤ. အဃိသတးန့ၣ်နီၤ ကစၢ်ယွၤန့ၣ်ပာ်မူဒံးအီၤနီၤ အဃိသတးန့ၣ် တဲဘၣ်သရၣ်သမါသ့ၣ်တဖၣ်လၢကသ့ၣ်နီၣ်ဘၣ်ဒံးကီး ယပၢ်တဂၤအံၤလၢတၢ်ထုကဖၣ် ဒီးယပၢ်တဂၤန့ၣ်န့ၣ် သရၣ်သမါသ့ၣ်တဖၣ်တနီၤဒုးကသ့ၣ်ညါဝဲကဆီဒီးလီၤ. ခီဖျိယပၢ်တဂၤန့ၣ်န့ၣ် ခဲခဲန့ၣ်အိၣ်လၢလီၢ်မံခိၣ်အပူၤဒီး ပှၤမ့ၢ်ထုကဖၣ်အဆၢကတီၢ်န့ၣ် သုကသ့ၣ်နီၣ်ဘၣ်ဒံးကီးယပၢ်တဂၤအံၤလၢတၢ်ထုကဖၣ်န့ၣ်လီၤ. အဃိဒီးခဲခဲအံၤန့ၣ် ပကလဲၤလၢ ပတၢ်ဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤကလုၢ်ကထါန့ၣ်လီၤ. ဖဲမ့ၢ်က ပသရၣ်မုၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ် လံာ်ယိၤဟၣ်အဆၢဒိၣ် 11 အဆၢဖိ 35, လံာ်ယိၤဟၣ်အဆၢဒိၣ် 11 အဆၢဖိ 35 ဖဲန့ၣ် တဲဝဲဒၣ်ဒ်လဲၣ်န့ၣ်, ဒီးယ့ၣ်ၡူးအမဲာ်ထံလီၤဝဲလီၤ. ဒီးယ့ၣ်ၡူးအမဲာ်ထံလီၤဝဲလီၤ. ပမ့ၢ်ကွၢ်လၢလံာ်စီဆှံ ဒီတဘ့ၣ်အပူၤန့ၣ် လံာ်စီဆှံလၢအကဖုၣ်ကတၢၢ်န့ၣ် မ့ၢ်ဝဲဒၣ်လံာ်စီဆှံတဆၢလၢအမ့ၢ်ဝဲဒၣ် ယိၤဟၣ်အဆၢဒိၣ် 11 35 န့ၣ်လီၤ. လံာ်စီဆှံဒီတဘ့ၣ်ညါန့ၣ် လံာ်စီဆှံလၢအဖုၣ်ကတၢၢ်မ့ၢ်ဝဲဒၣ် လံာ်စီဆှံလၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 11 အဆၢဖိ 35 န့ၣ် တဲဝဲဒၣ် ဒီးယ့ၣ်ၡူးအမဲာ်ထံလီၤဝဲဒၣ်န့ၣ်လီၤ. ဘၣ်ထွဲဒီး လံာ်စီဆှံတဆၢအံၤအဖီခိၣ်န့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အမဲာ်ထံလီၤဝဲဒၣ်သၢဘျီအဂ့ၢ်, ကစၢ်ယ့ၣ်ၡူးခရံာ်အမဲာ်ထံလီၤဝဲသၢဘျီအဂ့ၢ် ကစၢ်ယ့ၣ်ၡူးခရံာ်န့ၣ် ဘၣ်မနုၤအဃိလၢအမဲာ်ထံဘၣ်လီၤဝဲဒၣ်လဲၣ်. ကစၢ်ယ့ၣ်ၡူးခရံာ်န့ၣ် လၢပဝဲပှၤဟီၣ်ခိၣ်ဖိအဂီၢ်န့ၣ် အဝဲဘၣ်ဟဲလီၤဝဲဒၣ်ဒ်အမ့ၢ်ဝဲဒၣ် ပှၤခရံာ်ဖိတဂၤအသိး, ဒ်သိးအဝဲကအုၣ်က့ၤခီၣ်က့ၤ ပတၢ်ဒဲးဘးအဂီၢ်န့ၣ် အဝဲဟဲလီၤဝဲဒၣ်ဒ်ပှၤဟီၣ်ခိၣ်ဖိတဂၤအသိးအဃိန့ၣ် ဖဲလၢအဝဲအိၣ်မူဝဲလၢဟီၣ်ခိၣ်အခါန့ၣ် ဒ်ပှၤကညီတဂၤအန့ဆၢၣ်အသိးန့ၣ် ပသ့ၣ်ညါဘၣ်လၢအဝဲအမဲာ်ထံဘၣ်လီၤဝဲဒၣ်သၢဘျီန့ၣ်လီၤ. အဃိဒီး ကစၢ်ယ့ၣ်ၡူးခရံာ်န့ၣ် ဘၣ်မနုၤအဃိလၢအဝဲအမဲာ်ထံဘၣ်ဟဲလီၤဝဲဒၣ်လဲၣ်. အဝဲအမဲာ်ထံဘၣ်ဟဲလီၤဝဲဒၣ်လၢမနုၤအဃိလဲၣ်. အဃိဒီး ပကဟံးန့ၢ်တၢ်မၤလိသ့ဝဲဒၣ်ဒ်လဲၣ်န့ၣ် ပကဆိကမိၣ်သကိးကစၢ်ခရံာ်အမဲာ်ထံလီၤဝဲဒၣ်သၢဘျီအဂ့ၢ်အကျိၤန့ၣ်လီၤ. အဃိဒီး ယပာ်လီၤယဲဒၣ်တၢ်နီၤဖးဖိထဲသၢဘီဖိန့ၣ်လီၤ. တၢ်နီၤဖးတၢတဘီန့ၣ် တဲဝဲဒၣ် ကစၢ်ခရံာ်အမဲာ်ထံလီၤဝဲဖဲစီၤလါစရူးသံဝဲဒၣ်အခါ, ကစၢ်ယ့ၣ်ၡူးခရံာ်အမဲာ်ထံလီၤဝဲဖဲစီၤလါစရူးသံဝဲဒၣ်အခါ, ပမ့ၢ်ကွၢ်ဝဲဒၣ်ဖဲလံာ်ယိၤဟၣ်အဆၢဒိၣ် 11 အဆၢဖိ 33, 35 ဖဲန့ၣ်တဲဝဲဒၣ်ဒ်လဲၣ်. မၤသးဒ်န့ၣ်ဒီး ယ့ၣ်ၡူးထံၣ်အီၤလၢအဟီၣ်ဝဲ, ဒီးပှၤယူဒၤဖိဟဲဒီးအီၤလၢအဟီၣ်ဝဲသတးဒီး, ကအုကစွါထီၣ်လၢအသးကံၢ်ပူၤ, ဒီးအသူၣ်ကိၢ်အသးဂီၤ, ဒီးစံးဝဲဒၣ်, သုပာ်အီၤဖဲလဲၣ်ပူၤလဲၣ်. ဒီးအဝဲသ့ၣ်စံးဘၣ်အီၤ, ကစၢ်ဧၢ, ဟဲကွၢ်တက့ၢ်. ဒီးယ့ၣ်ၡူးအမဲာ်ထံလီၤဝဲဒၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ်, ပှၤလၢအမံၤဝဲဒၣ်စီၤလါစရူးန့ၣ် အိၣ်ဝဲဒၣ်ခံဂၤ, ပှၤလၢအဖးလံာ်စီဆှံစူၤဝဲဒ်ကသ့ၣ်ညါလီၤ. စီၤလါစရူးတၢတဂၤန့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် အဝဲမ့ၢ်ဟးဟ့ၣ်တၢ်ကစီၣ် မ့ၢ်ဟးဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါန့ၣ် အဝဲဟ့ၣ်ဝဲဒၣ်တၢ်အဒိသ့ၣ်တဖၣ်နီၤ. ဖျါဝဲဒၣ်ဖဲ ပမ့ၢ်ကွၢ်န့ၣ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 16 19 အပူၤဖဲန့ၣ်ဘၣ်နီၤ. ပှၤထူးပှၤတီၤလၢအအိၣ်ဒီး ပှၤထူးပှၤတီၤတဂၤလၢ အအိၣ်ဒီးအပူၤလီၢ်ပူၤကျဲတဂၤ, ပှၤတဂၤန့ၣ် အဝဲမံၤဝဲဒၣ်လၢစီၤလါစရူးနီၤ. အဝဲဒၣ်န့ၣ် အဝဲအမံၤဝဲဒၣ်လၢစီၤလါစရူး, အဝဲန့ၣ် ပှၤပာ်အီၤလၢကျဲကပၤမ့ၢ်နီၤ, ပှၤပာ်အီၤလၢကျဲကပၤ အဝဲန့ၣ်ကဘၣ်ဟးထၢအီၤဝဲဒၣ် တၢ်လီၤဆူလီၤပလ့ၤလၢပှၤထူးပှၤတီၤသ့ၣ်တဖၣ်အစီနီၢ်ခိၣ်မ့ၢ်နီၤ, ဘၣ်ဟးထၢအီၤဒၣ်လၢပှၤထူးပှၤတီၤအစီနီၢ်ခိၣ်, တကးဒံးဘၣ် အဝဲအပူၤလီၢ်ပူၤကျဲသ့ၣ်တဖၣ်န့ၣ် တဲလဲၣ် ထွံၣ်သ့ၣ်တဖၣ်န့ၣ် ဘၣ်ဟးလ့ၣ်အီၤဝဲဒၣ် အဝဲအပူၤလီၢ်ပူၤကျဲသ့ၣ်တဖၣ်, ဒီးပကထံၣ်ဘၣ်လၢ ခံန့ၣ် အဝဲန့ၣ်ဘၣ်သံဝဲဒၣ်လီၤ. အဝဲသံဝဲဒၣ် ဘၣ်ဆၣ်သနာ်က့န့ၣ် ကလူးသ့ၣ်တဖၣ်န့ၣ် အဝဲဘၣ်စိာ်ထီၣ်ဝဲဒၣ် စီၤလါစရူးလၢ စီၤအၤဘြၤဟၣ်အသးနါပှၢ်အလိၤနီၤ. အဝဲအံၤန့ၣ်မ့ၢ်ဝဲဒၣ် စီၤလါစရူးတၢတဂၤ, ပမ့ၢ်ကွၢ်ဝဲဒၣ်ဖဲလံာ်လူၤကၣ် 16:19 အပူၤန့ၣ်လီၤ. ဒီးစီၤလါစရူးခံဂၤတဂၤန့ၣ် ပမ့ၢ် ကမ့ၢ်ဝဲဒၣ် စီၤလါစရူးလၢအမ့ၢ်ဝဲဒၣ် နီၢ်မၤရံ ဒီးနီၢ်မၤသးဒီပုၢ်ဝဲၢ်ခွါန့ၣ်လီၤ. အဝဲမ့ၢ်ဝဲဒၣ် နီၢ်မၤရံ ဒီးနီၢ်မၤသးဒီပုၢ်ဝဲၢ်ခွါန့ၣ်လီၤ. တၢ်သံကွၢ်န့ၣ်အိၣ်ထီၣ်ဝဲဒၣ်လၢ ကစၢ်ခရံာ်န့ၣ် သးကညီၤဝဲစီၤလါစရူးအဃိဒီးဟီၣ်ဝဲဧါ, မ့တမ့ၢ်ဘၣ်ဒီး ကစၢ်ခရံာ်န့ၣ် သ့ၣ်ညါဝဲဒၣ်လၢ စီၤလါစရူးကဂဲၤဆၢထၢၣ်က့ၤသပှၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိလၢ အဝဲမဲာ်ထံဘၣ်လီၤဝဲဒၣ်လဲၣ်. ဖဲလၢ စီၤလါစရူးသံဝဲဒၣ်အခါန့ၣ် ဘၣ်မနုၤအဃိလၢကစၢ်ခရံာ်အမဲာ်ထံဘၣ်လီၤဝဲဒၣ်လဲၣ်န့ၣ် ဖဲအံၤန့ၣ် ဒ်သိးဒီးပကနၢ်ပၢၢ်ဝဲအဂီၢ်န့ၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ်လွံၢ်ဘီန့ၣ်လီၤ. တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် မ့ၢ်လၢတၢ်သံအံၤစၢဃာ်ပှၤတၢ်ဒဲးဘးဖိအဃိန့ၣ်လီၤ. တၢ်ဂ့ၢ်ဖိတၢတဘီလၢအမ့ၢ်ဝဲဒၣ် မ့ၢ်လၢတၢ်သံအံၤစၢဃာ်ပှၤတၢ်ဒဲးဘးဖိအဃိန့ၣ်လီၤ. ကစၢ်ခရံာ်န့ၣ် အဝဲထံၣ်ဝဲဒၣ်လၢ ပှၤတၢ်ဒဲးဘးဖိတဖၣ်န့ၣ် ဘၣ်သံဝဲဒၣ်အဃိန့ၣ် အဝဲသးကညီၤဝဲဒၣ်ပှၤတၢ်ဒဲးဘးဖိတဖၣ်ဒီးဟီၣ်ဝဲဒၣ်န့ၣ်လီၤ. တမ့ၢ်လၢအဝဲသးကညီၤဝဲဒၣ်ထဲလၢစီၤလါစရူးတဂၤအဃိဘၣ်. အဝဲမ့ၢ်ဝဲဒၣ် အဝဲမ့ၢ်လၢအဝဲအဲၣ်ဘၣ်ဝဲဒၣ် ပှၤတၢ်ဒဲးဘးဖိတဖၣ် ဒီးသးကညီၤဝဲဒၣ်အဃိန့ၣ်လီၤ. အဃိဒီး ပှၤဟီၣ်ခိၣ်ဖိကိးဂၤဒဲးန့ၣ် လဲၤကပာ်ဝဲဒၣ်နီၢ်ခိအတၢ်သံတန့ၢ်ဘၣ်အဃိန့ၣ် အဝဲသးကညီၤဝဲဒၣ်ဒီးဟီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီန့ၣ် နီၢ်မၤရံဒီးနီၢ်မၤသးဒီးပှၤဂီၢ်မုၢ်တဖၣ်န့ၣ် မ့ၢ်လၢတနာ်ဘၣ်ကစၢ်ခရံာ်အဃိန့ၣ်လီၤ. နီၢ်မၤရံဒီးနီၢ်မၤသး ဒီးပှၤဂီၢ်မုၢ်တဖၣ်မ့ၢ်လၢတနာ်ဘၣ်ကစၢ်ခရံာ်အဃိန့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 11, 23, 24 ဖဲန့ၣ်တဲဝဲဒၣ်ဒ်လဲၣ်န့ၣ်, ယ့ၣ်ၡူးစံးဘၣ်အီၤ, နဒီပုၢ်ဝဲၢ်ခွါကဂဲၤဆၢထၢၣ်က့ၤလီၤ. ဒီးနီၢ်မၤသးစံးဘၣ်အီၤ, ကဂဲၤဆၢထၢၣ်က့ၤဝဲလၢမုၢ်နံၤခံကတၢၢ်အတၢ်ဂဲၤဆၢထၢၣ်က့ၤန့ၣ် ယသ့ၣ်ညါလီၤ. ပမ့ၢ်ကွၢ်ဝဲဒၣ်လံာ်စီဆှံတဆၢအံၤန့ၣ် ပာ်ဖျါဝဲဒၣ်လၢ နီၢ်မၤသးန့ၣ် လီၤဂာ်ဝဲဒၣ်ဒ်သိးအဝဲတနာ်ဝဲဒၣ်လၢ အပုၢ်ဒ့ခွါတဘျီညါအံၤဒုး မူထီၣ်က့ၤဝဲတသ့လၢၤဘၣ်. အဝဲကဂဲၤဆၢထၢၣ်က့ၤဝဲဒၣ်လၢ တၢ်ဂဲၤဆၢထၢၣ်လၢခံကတၢၢ်တဘျီလီၤန့ၣ်လီၤ. ဒီးပမ့ၢ်ကွၢ်ကဒီးဖဲလၢလံာ်ယိၤဟၣ်အဆၢဒိၣ် 11, 32 အပူၤန့ၣ်တဲဒၣ်လဲၣ်န့ၣ်, မၤသးဒ်န့ၣ်ဒီး တုၤနီၢ်မၤရံလဲၤတုၤဝဲဒၣ်ဖဲလၢယ့ၣ်ၡူးအအိၣ်, ဒီးထံၣ်အီၤဒီးတီၤလီၤကဒွံကျိာ်လၢအခီၣ်ထံး, ဒီးစံးဘၣ်အီၤ, ကစၢ်ဧၢ, နမ့ၢ်အိၣ်တ့ၢ်ဖဲအံၤန့ၣ် ယဒီပုၢ်ဝဲၢ်ခွါတသံဘၣ်ဝဲဘၣ်. ဒီးပမ့ၢ်ကွၢ်လၢ နီၢ်မၤရံအတၢ်ဆိကမိၣ်တခီန့ၣ်န့ၣ် ဖျါဝဲဒၣ်လၢတဘျီညါအံၤန့ၣ် ကစၢ်ခရံာ် ဒုးဂဲၤဆၢထၢၣ်သမူထီၣ်က့ၤ အပုၢ်ဒ့ခွါတသ့လၢၤဘၣ်. အဃိဒီးလၢတၢ်ဂ့ၢ်အံၤအဃိန့ၣ် နီၢ်မၤရံ ဒီးနီၢ်မၤသး ဒီးပှၤဂီၢ်မုၢ်တဖၣ်န့ၣ် မ့ၢ်လၢတနာ်ဘၣ်ကစၢ်ခရံာ်အဃိသတးန့ၣ် ကစၢ်ခရံာ်အသးဘၣ်ဒိဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဖိသၢဘီတဘီလၢအမ့ၢ်ဝဲဒၣ် ကစၢ်ခရံာ်စးထီၣ်သ့ၣ်ညါဝဲလၢ ပှၤဃုအတၢ်ကမၣ်လၢတၢ်ဂ့ၢ်တၢ်ကျိၤအံၤအဃိဒီး ပှၤကမၤသံအီၤန့ၣ်လီၤ. ကစၢ်ခရံာ်စးထီၣ်သ့ၣ်ညါဝဲလၢ ပှၤဃုအတၢ်ကမၣ်လၢတၢ်ဂ့ၢ်တၢ်ကျိၤအံၤအဃိဒီး ပှၤကမၤသံအီၤန့ၣ်လီၤ. ခီဖျိလၢကစၢ်ခရံာ် ဒုးဂဲၤဆၢထၢၣ်သမူထီၣ်က့ၤဝဲဒၣ်စီၤလါစရူးအဃိန့ၣ် ပှၤဂီၢ်မုၢ်တနီၤ ဒ်အမ့ၢ်ပှၤသ့လံာ်သ့လဲသ့ၣ်တဖၣ်မ့ၢ်ဂ့ၤ, ပှၤဖၤရံၤၡဲဖိသ့ၣ်တဖၣ်မ့ၢ်ဂ့ၤ, အဝဲစးထီၣ်ကွၢ်တလိာ်အီၤန့ၣ်လီၤ. ဒီးတၢ်လွံၢ်ဘီတဘီလၢအမ့ၢ်ဝဲဒၣ် ကစၢ်ခရံာ်န့ၣ် အဲၣ်ဒိးဒုးသ့ၣ်ညါဝဲဒၣ် ပှၤဟီၣ်ခိၣ်ဖိတဖၣ် လၢအဝဲစ့ၢ်ကီးအိၣ်ဒီးဟီၣ်ခိၣ်အက့ၢ်အဂီၤလၢလၢပှဲၤပှဲၤန့ၣ်လီၤ. တၢ်လွံၢ်ဘီတဘီလၢအမ့ၢ်ဝဲဒၣ် ကစၢ်ခရံာ်အဲၣ်ဒိးဒုးသ့ၣ်ညါဝဲဒၣ်ပှၤဟီၣ်ခိၣ်ဖိတဖၣ်လၢ အဝဲစ့ၢ်ကီးအိၣ်ဒီးဟီၣ်ခိၣ်အက့ၢ်အဂီၤလၢလၢပှဲၤပှဲၤန့ၣ်လီၤ. ကစၢ်ခရံာ်န့ၣ် ခီဖျိလၢအဝဲအိၣ်ဒီးပှၤကညီန့ဆၢၣ်လၢလၢပှဲၤပှဲၤအဃိသတးဒီး အဝဲဟီၣ်ဝဲဒၣ် သ့ဝဲဒၣ်န့ၣ်လီၤ. ကစၢ်ယွၤန့ၣ် အဝဲဘၣ်ယိၣ်ဝဲဒၣ်လၢ ပကသံလီၤထူလီၤယွၤလၢပတၢ်ဒဲးဘးအဃိသတးန့ၣ် အဝဲဟဲလီၤဒီးအုၣ်က့ၤခီၣ်က့ၤပှၤန့ၣ်လီၤ. အဃိဒီးပကဘၣ်နာ်ခရံာ် လၢအမ့ၢ်ဝဲဒၣ်ပှၤလၢအဒုးဂဲၤဆၢထၢၣ်က့ၤပှၤသ့, ဒီးဟ့ၣ်ပှၤတၢ်မူအထူအယိာ်သ့ဝဲဒၣ်န့ၣ်လီၤ. အဃိဒီး မ်ပသုတမ့ၢ်ပှၤလၢ ပဃုကစၢ်ခရံာ်အတၢ်ကမၣ် ဒီးပျၢ်ထီအီၤလၢထူၣ်စုညါအလိၤတဂ့ၤ. ကစၢ်ခရံာ်န့ၣ် အဝဲအဲၣ်ပှၤ ဒီးပာ်ဖျါထီၣ်လၢအဝဲတူၢ်ဘၣ်တၢ်ဒ်ပှၤကညီတဂၤအသိးန့ၣ်လီၤ. ဒီးတ တၢ်နီၤဖးခံဘီတဘီ လၢယပာ်လီၤယဲန့ၣ် ကစၢ်ခရံာ်အမဲာ်ထံလီၤဝဲဒၣ်လၢဝ့ၢ်ယရူၤၡလ့ၣ်အဃိ, ကစၢ်ခရံာ်အမဲာ်ထံလီၤဝဲဒၣ်လၢဝ့ၢ်ယရူၤၡလ့ၣ်အဃိ, ကစၢ်ခရံာ်န့ၣ် ဘၣ်မနုၤဃိလၢအဝဲအမဲာ်ထံဘၣ်လီၤဝဲဒၣ်လၢဝ့ၢ်တဝ့ၢ်အံၤအဃိလဲၣ်. ပမ့ၢ်ကွၢ်ဝဲဒၣ်ဖဲလံာ်လူၤကၣ်အဆၢဒိၣ် 19, 41, လံာ်လူၤကၣ်အဆၢဒိၣ် 19, 41, 42 အပူၤဖဲန့ၣ် တဲဝဲဒၣ်ဒ်လဲၣ်န့ၣ်, ဒီးလဲၤဘူးထီၣ်ဒီးကွၢ်ဝဲန့ၣ်, ဒီးအမဲာ်ထံလီၤလၢအဃိ, ဒီးစံးဝဲဒၣ်, နမ့ၢ်သ့ၣ်ညါနဲဒၣ် လဲၤတၢ်လၢအဘၣ်ဃးဒီးနတၢ်ဃူတၢ်ဖိးလၢနနံၤနသီအံၤအပူၤဒီး ဂ့ၤလၢနဂီၢ်လီၤ. မ့မ့ၢ်ခဲကနံၣ်အံၤ အိၣ်တဒၢလၢနမဲာ်လီၤ. ကစၢ်ခရံာ်န့ၣ် အဝဲလဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ် ဖဲန့ၣ်အခါန့ၣ် အဝဲလဲၤဒိးဝဲဒၣ်ကသ့ၣ်ယီၤဖိမ့ၢ်နီၤ. အဝဲလဲၤနုာ်ဝဲဆူဝ့ၢ်ယရူၤၡလ့ၣ်ဒီး ဖဲန့ၣ်အခါန့ၣ် အဝဲလဲၤဒိးဝဲဒၣ်ကသ့ၣ်ယီၤဖိ, ဖဲန့ၣ်အဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် တူၢ်လိာ်ခီၣ်ဆၢအီၤလၢတၢ်သူၣ်ခုသးခုတၢ်သူၣ်ဖှံသးညီအပူၤလီၤ. တကးဒံးဘၣ်ကိးပသူထီၣ်ဝဲဒၣ် ဟိၣ်စဲနၤ ဟိၣ်စဲနၤလီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်န့ၣ် အဝဲတသူၣ်ဖှံသးညီဘၣ်, အဝဲသူၣ်အုးသးအုးဒီးဃီၤဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ပှၤလၢအကိးပသူထီၣ်သ့ၣ်တဖၣ်န့ၣ် အဝဲသ့ၣ်မုၢ်လၢ်ဝဲဒၣ်လၢ ကစၢ်ခရံာ်ကအုၣ်က့ၤခီၣ်က့ၤအဝဲသ့ၣ်လၢရိမ့ၤအတၢ်ပၢတၢ်ပြးအပူၤလီၤ. အဝဲသ့ၣ်န့ၣ် ဘၣ်တၢ်ဆီၣ်တံၢ်မၤနၢၤအီၤလၢရိမ့ၤအတၢ်ပၢတၢ်ပြးဖီလာ်မ့ၢ်နီၤ. အဝဲသ့ၣ်န့ၣ် မုၢ်လၢ်ဝဲလၢ ကစၢ်ခရံာ်န့ၣ် ကဟဲအုၣ်က့ၤခီၣ်က့ၤအဝဲသ့ၣ်, ဘၣ်ဆၣ်သနာ်က့န့ၣ် ကစၢ်ခရံာ်တခီန့ၣ် အဝဲဟဲလီၤ ဒ်သိးကအုၣ်က့ၤခီၣ်က့ၤ အဝဲသ့ၣ်လၢနီၢ်သးတခီန့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် တသ့ၣ်ညါဝဲဒီးတထံၣ်ဖျါဝဲဘၣ်. ဖဲန့ၣ်စ့ၢ်ကီးန့ၣ် အိၣ်စ့ၢ်ကီးဒီးတၢ်ဂ့ၢ်လွံၢ်ဘီ လၢအမ့ၢ်ဝဲဒၣ်ကစၢ်ခရံာ်အမဲာ်ထံလီၤဝဲဒၣ်လၢဝ့ၢ်ယရူၤၡလ့ၣ်အဃိန့ၣ်လီၤ. အဃိဒီးတၢ်ဂ့ၢ်ဖိလွံၢ်ဘီ, တၢ်ဂ့ၢ်ဖိတၢတဘီလၢအမ့ၢ်ဝဲဒၣ် ပှၤဝ့ၢ်ဖိတဖၣ်န့ၣ် တနၢ်ပၢၢ်ဝဲဒၣ်ကစၢ်ယွၤအတၢ်တိာ်အဃိန့ၣ် ကစၢ်ခရံာ်ဘၣ်ဃီၣ်ဝဲဒၣ်လၢဝ့ၢ်တဝ့ၢ်အံၤအဃိန့ၣ်လီၤ. ပှၤဝ့ၢ်ဖိတဖၣ်န့ၣ် တနၢ်ပၢၢ်ဝဲဒၣ်ကစၢ်ယွၤအတၢ်တိာ်အဃိန့ၣ် ကစၢ်ခရံာ်ဘၣ်ဃီၣ်ဝဲဒၣ်လၢဝ့ၢ်တဝ့ၢ်အံၤအဃိန့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီန့ၣ်မ့ၢ်ဝဲဒၣ် ပှၤဝ့ၢ်ဖိတဖၣ်န့ၣ် ကဲထီၣ်က့ၤဝဲလၢပှၤလၢအမၤသံက့ၤကစၢ်ခရံာ်အဃိသတးဒီး ကစၢ်ခရံာ်ဘၣ်ဃီၣ်ဝဲဒၣ်လၢဝ့ၢ်တဝ့ၢ်အံၤအဃိန့ၣ်လီၤ. ပှၤဝ့ၢ်ဖိတဖၣ်န့ၣ် ကဲထီၣ်က့ၤဝဲပှၤလၢအမၤသံက့ၤကစၢ်ခရံာ်အဃိသတးဒီး ကစၢ်ခရံာ်ဘၣ်ဃီၣ်ဝဲဒၣ်လၢဝ့ၢ်တဝ့ၢ်အံၤအဃိန့ၣ်လီၤ. ဒီးတၢ်ဂ့ၢ်ဖိသၢဘီတဘီလၢအမ့ၢ်ဝဲဒၣ် ဝ့ၢ်တဝ့ၢ်အံၤန့ၣ် လၢခံကတၢၢ်န့ၣ် ကဘၣ်တၢ်မၤလီၤပှီၢ်က့ၤအီၤခဲလၢာ်လီၤအဃိန့ၣ် ကစၢ်ခရံာ်ဘၣ်ဃီၣ်ဝဲဒၣ်လၢဝ့ၢ်တဝ့ၢ်အံၤအဃိန့ၣ်လီၤ. ဒီးတၢ်ဂ့ၢ်ဖိလွံၢ်ဘီတဘီန့ၣ်မ့ၢ်ဝဲဒၣ် ဝ့ၢ်တဝ့ၢ်အံၤန့ၣ် အတၢ်ဘူၣ်တၢ်ဘါန့ၣ်မ့ၢ်ထဲတၢ်ဖျါလၢခိအဃိသတးဒီး ကစၢ်ခရံာ်ဘၣ်ဃီၣ်ဝဲဒၣ်လၢဝ့ၢ်တဝ့ၢ်အံၤအဃိန့ၣ်လီၤ. အဃိဒီး မုၢ်မဆါတနံၤအံၤန့ၣ် ပကဘၣ်နာ်ပပၢ်ကစၢ်ယွၤအတၢ်တိာ်လၢပဂီၢ်, ပသုတမုၢ်လၢ်တၢ်ထဲလၢပတၢ်ထူၣ်ဖျဲးလၢနီၢ်ခိတဂ့ၤ. ပမ့ၢ်စံးလၢပတူၢ်လိာ်ခရံာ်ဘၣ်ဆၣ်သနာ်က့န့ၣ် ပသုတမ့ၢ်က့ၤပှၤလၢအထီဒါက့ၤခရံာ်ဒီးအတၢ်အိၣ်ဖှိၣ်တဂ့ၤ. ပတၢ်အိၣ်မူအံၤန့ၣ် ပသုတဘၣ်တၢ်မၤဟးဂီၤကွံာ်အီၤလၢမုၣ်ကီၤလံၢ်တဂ့ၤအဂီၢ်န့ၣ် ပကဘၣ်မ့ၢ်ပှၤလၢအိၣ်ဒီးတၢ်နာ်လၢအသူၣ်လီၤသးဂၢၢ်ဂၢၢ်ကျၢၤကျၢၤ, သုတမ့ၢ်တၢ်ဖျါလၢခိတဂ့ၤန့ၣ်တက့ၢ်. ဒီးတၢ်နီၤဖးသၢဘီတဘီလၢအမ့ၢ်ဝဲဒၣ် ကစၢ်ခရံာ်အမဲာ်ထံလီၤလၢကံၤသ့းစ့မနၤတၤသၣ်အလီၢ်, ကစၢ်ခရံာ်အမဲာ်ထံလီၤဝဲဒၣ်လၢကံၤသ့းစ့မနၤအတၤသၣ်အလီၢ်. ပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဒိၣ် 5 အဆၢဖိ 7 ဖဲန့ၣ် တဲဝဲဒၣ်ဒ်လဲၣ်န့ၣ်, အဝဲဒၣ်လၢအဖံးအညၣ်အမုၢ်နံၤတဖၣ်န့ၣ် ဘါထုကဖၣ်ဒီးဃ့ကညးပှၤလၢအအုၣ်က့ၤခီၣ်က့ၤအီၤလၢတၢ်သံသ့တဂၤ, အိၣ်ဒီးတၢ်ကိးပသူထီၣ်, ဒီးမဲာ်ထံမဲာ်နိ, ဒီးမ့ၢ်အယူးယီၣ်ယွၤသတးဒီးတၢ်ဒိကနၣ်အကလုၢ်လီၤ. လံာ်စီဆှံတခီန့ၣ် ပာ်ဖျါဝဲဒၣ်ဖဲလၢလံာ်ဧ့ၤဘြံၤအပူၤ, လံာ်ဧ့ၤဘြံၤအပူၤလီၤ. မ့မ့ၢ်လၢလံာ်စီဆှံအသီပူၤန့ၣ် ပာ်ဖျါဝဲဒၣ်ဖဲလံာ်မးသဲအဆၢဒိၣ် 26, 38, ဒီးလံာ်လူၤကၣ် 22, 42 အပူၤဖဲန့ၣ် ပမ့ၢ်ဖးအီၤန့ၣ် တဖျါဝဲဒၣ်လၢ ကစၢ်ခရံာ်အမဲာ်ထံလီၤဝဲဘၣ်ဆၣ်သနာ်က့န့ၣ် ပှၤသ့လံာ်သ့လဲၢ်အါဂၤ လံာ်ဧ့ၤဘြံၤအၢၣ်လီၤတူၢ်လိာ်ဝဲဒၣ်လၢ ကစၢ်ခရံာ်န့ၣ် ဖဲလၢအဝဲဃ့ဘါထုကဖၣ်တၢ်အခါန့ၣ် အမဲာ်ထံလီၤဝဲဒၣ်န့ၣ်လီၤ. ဖဲအံၤစ့ၢ်ကီးန့ၣ် အိၣ်စ့ၢ်ကီးဒီးတၢ်ဂ့ၢ်သၢထံၣ်လၢအမ့ၢ်ဝဲဒၣ် ကစၢ်ခရံာ်အမဲာ်ထံဘၣ်လီၤဝဲလၢကံၤသ့းစ့မနၤန့ၣ်လီၤ. ဒီးတၢ်ဂ့ၢ်ဖိတၢတထံၣ်လၢအမ့ၢ်ဝဲဒၣ် ကစၢ်ခရံာ်န့ၣ် ကဘၣ်စိာ်ထီၣ်ဝဲဒၣ် ပှၤခဲလၢာ်အတၢ်ကမၣ် ဒီးကဘၣ်တၢ်စံၣ်ညီၣ်အီၤလၢပၢ်ကစၢ်အဃိန့ၣ်လီၤ. ကစၢ်ခရံာ်န့ၣ် ကဘၣ်စိာ်ထီၣ်ဝဲဒၣ် ပှၤကညီခဲလၢာ်အတၢ်ကမၣ် ဒီးကဘၣ်တၢ်စံၣ်ညီၣ်လၢပၢ်ကစၢ်အဃိန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢအမ့ၢ်ဝဲဒၣ် ကစၢ်ခရံာ်န့ၣ် ဒ်ပှၤကညီတဂၤအန့ဆၢၣ်အသိးန့ၣ် တၢ်ဆၢကတီၢ်ဘူးထီၣ်ဝဲလၢကဘၣ်ကွၢ်ဆၢၣ်မဲာ်တၢ်မၤသံအီၤအဃိန့ၣ်လီၤ. ကစၢ်ခရံာ်န့ၣ် ဒ်ပှၤကညီတဂၤအန့ဆၢၣ်အသိးန့ၣ် တၢ်ဆၢကတီၢ်ဘူးထီၣ်ဝဲဒၣ်လၢ ကဘၣ်ကွၢ်ဆၢၣ်မဲာ်တၢ်မၤသံအီၤအဃိန့ၣ်လီၤ. ဒီးတၢ်ဂ့ၢ်ဖိသၢဘီတဘီန့ၣ် မ့ၢ်ဝဲဒၣ် ကစၢ်ခရံာ်န့ၣ်သ့ၣ်ညါဝဲလၢ ပှၤဟီၣ်ခိၣ်ဖိသ့ၣ်ညါလီၤက့ၤအတၢ်ဒဲးဘးလၢအဒိၣ်အယိာ်အဃိသတးဒီး အဝဲသ့ၣ်မၤအါထီၣ်ဝဲဒၣ်အတၢ်ဒဲးဘးအဃိန့ၣ် ကစၢ်ခရံာ်ဟီၣ်ဝဲဒၣ်လၢက့ၤသ့းစ့မနၤတၤသၣ်အလီၢ် ဖဲလၢအဝဲဃ့ဘါထုကဖၣ်တၢ်ခါန့ၣ်လီၤ. ကစၢ်ခရံာ်န့ၣ် အဝဲသ့ၣ်ညါဝဲလၢပှၤဟီၣ်ခိၣ်ဖိတဖၣ်န့ၣ် တသ့ၣ်ညါလီၤက့ၤအတၢ်ဒဲးဘးလၢအဒိၣ်အယိာ်ဘၣ်ဒီး မၤအါထီၣ်ဝဲအတၢ်ဒဲးဘးအဃိသတးဒီး ကစၢ်ခရံာ်န့ၣ်ဘၣ်ဟီၣ်ဝဲလၢက့ၤသ့းစ့မနၤတၤသၣ်အလီၢ်ဖဲလၢအဝဲဃ့ဘါထုကဖၣ်အခါန့ၣ်လီၤ. အဃိဒီးတဘၣ်ဆိကမိၣ်ဝဲဆံးတၢ်ဒဲးဘးတဂ့ၤနီၤ, တၢ်ဒဲးဘးန့ၣ်လီၤပျံၤဒိၣ်မးလီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ်နီၤ ပကထံၣ်ဘၣ်လၢပမိၢ်ဒိၣ်ပၢ်ဒိၣ် မိၢ်ဒိၣ်ပၢ်ဒိၣ် နီၢ်အံၣ်အူဒီးစီၤအၤဒၣ် အဝဲမၤတၢ်ဒဲးဘးအဆိကတၢၢ်လီၤ. အဝဲန့ၣ်နီၤ လၢဟ့ၣ်ဒ့ၣ်တၢ်အသီၣ်န့ၣ် ကစၢ်ယွၤမၤလိာ်တံၢ်ဃာ်လီၤ. လၢဟ့ၣ်ဒ့ၣ်တၢ်သၣ်လီၢ်အပူၤန့ၣ် သုအီၣ်တၢ်လၢဟ့ၣ်ဒ့ၣ်တၢ်သၣ်န့ၣ် သုအီၣ်သ့ခဲလၢာ်ဘၣ်ဆၣ်သနာ်က့ လၢဟ့ၣ်ဒ့ၣ်တၢ်သၣ်အခၢၣ်သးပူၤန့ၣ်နီၤ သ့ၣ်လၢအမူတထံၣ်န့ၣ် သုအီၣ်တသ့ဘၣ်နီၤ, သုမ့ၢ်အီၣ်ဒီးသုကသံလီၤနီၤ. ကစၢ်ယွၤမၢလီၤအီၤလီၤတံၢ်လီၤဆဲးကကနးနးလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် ဒ်သိးပှၤကညီအန့ဆၢၣ်အသိးန့ၣ် အဝဲ ပကတဲလဲၣ် ဒ်သိးကစၢ်ယွၤမၢလီၤအသိးန့ၣ် အဝဲတတိၢ်နီၣ်ဝဲဘၣ်. ဒီးမုၣ်ကီၤလံၢ်လၢအမ့ၢ်ဝဲဒၣ် ဂုၢ်တဘိန့ၣ် အဝဲတၢ်ဟဲလီန့ၢ်အီၤမ့ၢ်နီၤ. မုၣ်ကီၤလံၢ်န့ၣ် အဝဲဟဲလိာ်ထီၣ်သးလၢဂုၢ်တဘိ ဒီးဟဲလီန့ၢ်ဝဲဒၣ် နီၢ်အံၣ်အူအတၢ်လၢ ပမိၢ်နီၢ်အံၣ်အူအတၢ်လၢ သ့ၣ်လၢအအိၣ်လၢဟ့ၣ်ဒ့ၣ်တၢ်သၣ်လီၢ်တထံၣ်န့ၣ်နီၤ ကစၢ်ယွၤမၢလိာ်သုလၢ သုဘၣ်တအီၣ်ဘၣ် ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤအဲၣ်ဘၣ်ယိၣ်ဝဲလၢ သုမ့ၢ်အီၣ်သ့ၣ်တထံၣ်န့ၣ်နီၤ သုမဲာ်ကကပီၤထီၣ်ဒီးသုကသ့ၣ်ညါတၢ်ဂ့ၤဒီးတၢ်အၢလီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ပမိၢ်နီၢ်အံၣ်အူဒီးစီၤအၤဒၣ်န့ၣ် သးပ့ၤနီၣ်ဝဲဒၣ် ကစၢ်ယွၤအတၢ်မၤလိာ် ဒီးပသ့ၣ်ညါဘၣ်လၢ အဝဲပမ့ၢ်တဲလၢအဖုၣ်န့ၣ် အီၣ်ဘၣ်ဝဲဒၣ်သ့ၣ်သၣ်တထူၣ်န့ၣ်ဒီး ပသ့ၣ်ညါလၢ အဝဲသ့ၣ်ညါလီၤက့ၤအတၢ်ကမၣ် ဒီးဘၣ်ဟးထီၣ်ဝဲဒၣ်လၢ ဟ့ၣ်ဒ့ၣ်တၢ်သၣ်အလီၢ်အပူၤန့ၣ်လီၤ. ပဝဲသ့ၣ်တဖၣ်န့ၣ် ပကတဲလဲၣ် ပမ့ၢ်ပှၤသ့ၣ်တဖၣ်လၢအယိာ်လွဲၢ် ပနာ်တၢ်ညီမ့ၢ်နီၤ. ပှၤမ့ၢ်တဲပှၤတစဲးဖိန့ၣ်န့ၣ် ပနာ်လီၤ. တဘျီန့ၣ် ပမၤဒ်သိးပှၤကညီတဲပှၤအသိး တဘျီတခီၣ်န့ၣ် ပမ့ၢ် ပမၤကမၣ်ဘၣ်တၢ်, ခီဖျိလၢပနာ်ဘၣ်ပှၤကညီဖိသ့ၣ် ပမၤကမၣ်ဘၣ်တၢ်, ပမ့ၢ်မၤကမၣ်တၢ်ဒီးလၢခံဒီးပသ့ၣ်ညါဘၣ်လၢ တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. အဃိဒီး ယဖးဘၣ်ဝဲဒၣ်လၢလံာ်တဘ့ၣ်အပူၤ တၢ်တဲဖိတဆၢမ့ၢ်နီၤ, ဟံၣ်ဖိဃီဖိအိၣ်ဝဲဒၣ်တဒူၣ် ဟံၣ်ဖိဃီဖိအိၣ်ဝဲဒၣ်တဒူၣ်, အဝဲအိၣ်ဒီးအဖိခွါယဲၢ်ဂၤ, အဝဲအဖိခွါန့ၣ်အိၣ်ဝဲဒၣ်သၢဂၤ, အဖိမုၣ်န့ၣ်အိၣ်ဝဲဒၣ်ခံဂၤ, ဒီပုၢ်ဝဲၢ်န့ၣ်ခဲလၢာ်ခဲဆ့အိၣ်ဝဲဒၣ်ယဲၢ်ဂၤလီၤ. ဒီးအဝဲ အပၢ်န့ၣ် အဝဲမ့ၢ်ပှၤလၢအဝဲကဘၣ်ကွၢ်ထွဲဒၣ်ဟံၣ်ဃီအတၢ်လိၣ် ဒ်သိးဒီးအဖိလံၤသ့ၣ်တဖၣ်ကအိၣ်ဘၣ်ကၠိအိၣ်ဘၣ်ကီၢ်အဂီၢ်န့ၣ် ကဘၣ်ဟးဃုဝဲဒၣ်ကျိၣ်စ့မ့ၢ်နီၤ, ကဘၣ်ဟးဃုဝဲဒၣ်ကျိၣ်စ့ ဒ်သိးအဖိကထီၣ်ဘၣ်ကၠိအဂီၢ်န့ၣ် အဝဲဘၣ်ဟးဃုတၢ်ဖံးတၢ်မၤမ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်လီၤ. အဝဲပၢ်တဂၤန့ၣ် လၢညါက့ၤန့ၣ် အဝဲအဲၣ်ဘူၣ်ထူအဲၣ်ဘါယွၤ လဲၤဘူၣ်ထူလဲၤဘါယွၤလီၤ. ဘၣ်ဆၣ်သနာ်က့န့ၣ် တုၤလၢအဝဲမၤတၢ်ယံာ်ထီၣ်ယံာ်ထီၣ်ဒီး ပကတဲလီၤနုာ်ဘၣ်ဆူမုၣ်ကီၤလံၢ်တၢ်လ့တၢ်ပစီအပူၤလီၤ. ဒီးဖဲန့ၣ်န့ၣ် ထံၣ်လိာ်အသးဒီး ပှၤအီသံးအီဂာ်ဖိမ့ၢ်နီၤ, ပှၤအီသံးအီဂာ်ဖိဒီးပိာ်လိာ်အခံကိးနံၤဒဲးဒီးလဲၤအီဝဲဒၣ်သံလီၤ. အီဝဲဒၣ်သံတနံၤတနံၤဒီးမ့ၢ်က့ၤတုၤလၢဟံၣ်န့ၣ်န့ၣ် က့ၤအ့ၣ်လိာ်အသးဒီးအမါ, က့ၤဃုအ့ၣ်လိာ်သးဒီးအမါဒီးအဖိလံၤသ့ၣ်တဖၣ်ဒီးတဲအၢတဲသီမါတီၢ်အဖိအမါဘီဒုး အမါန့ၣ်န့ၣ် အသးတမုာ်ဘၣ်မ့ၢ်နီၤ, အမါန့ၣ်အသးတမုာ်ဘၣ်. ဖဲန့ၣ်အဆၢကတီၢ်န့ၣ် အဖိခွါအဒိၣ်တဂၤန့ၣ် အဝဲသ့ၣ်ဒီးအဖိခွါန့ၣ်ဒိၣ်ထီၣ်ဝဲဒၣ်နီၤနီၤ. ဖဲန့ၣ်အဆၢကတီၢ်န့ၣ် အဖိခွါဒိၣ်တဂၤန့ၣ်န့ၣ် ခီဖျိလၢအဝဲအပၢ်မၤဒ်န့ၣ်အဃိသတးန့ၣ် သးဒိၣ်ဘၣ်ဝဲအပၢ်မ့ၢ်နီၤ, သးဒိၣ်ဘၣ်ဝဲအပၢ်တဘျီဃီန့ၣ်န့ၣ် ကွၢ်လိဝဲဒၣ်အပၢ်, ဒီးလဲၤအီသံးဒ်သိးအပၢ်မ့ၢ်နီၤ. လဲၤအီသံးတဘျီန့ၣ်ဒီး အဝဲလဲၤအီသံးတဘျီတဘျီန့ၣ် ဟဲက့ၤအ့ၣ်လိာ်သးဒီးအပၢ်မ့ၢ်နီၤ, ဟဲက့ၤအ့ၣ်လိာ်သးဒီးအပၢ်တဘျီဃီန့ၣ်န့ၣ် စကားများလိာ်အသး, စကားများလိာ်အသး ဘၣ်ဒီးတၢ်ကမၤသံလိာ်အသး. ဖဲန့ၣ်ဆၢကတီၢ်န့ၣ် အပၢ်န့ၣ် အဖိခွါန့ၣ် တဲအပၢ်ဒ်လဲၣ်န့ၣ် နသးပှၢ်တဂၤန့ၣ် ယကမၤသံကွံာ်နၤခဲအံၤတဘျီဃီလီၤ. ဘၣ်ဖဲန့ၣ်အဆၢကတီၢ်န့ၣ် တဲစကားများလိာ်အသးဝံၤတဘျီဃီန့ၣ် အဝဲသ့ၣ်ခံဂၤန့ၣ် ဟးထီၣ်ဝဲလၢဟံၣ်လီၤ. ဟးထီၣ်ဝဲလၢဟံၣ်တဘျီဃီန့ၣ်န့ၣ် အဝဲအဖိခွါနာ်က့ လဲၤလၢတၢ်အီသံးလီၤ. အပၢ်နာ်က့လဲၤလၢတၢ်အီသံး လဲၤဝဲဒၣ်တဂၤတဂၤဆါ တဂၤတပူၤတဂၤတပူၤလီၤ. အီဝဲဒၣ်သံး. ဖဲန့ၣ်အဆၢကတီၢ်န့ၣ်န့ၣ် အဝဲအပၢ်န့ၣ် ဖဲလၢမ့ၢ်ကအိၣ်ဟံၣ်အ့ၣ်လိာ်အသးခါန့ၣ် အဖိခွါတဲအီၤလၢ အဖိခွါန့ၣ်ကမၤသံက့ၤအပၢ်, ဒီးဖဲန့ၣ်ခီန့ၣ် အဝဲအပၢ်န့ၣ် လဲၤအီသံးဝဲန့ၣ် ဆိကမိၣ်လၢအဖိခွါန့ၣ်ကမၤသံအီၤလီၤမ့ၢ်နီၤ. ဖဲန့ၣ်အဆၢကတီၢ်န့ၣ် အဝဲလဲၤအီသံး လဲၤအီသံး မ့မ့ၢ်လၢအဖိခွါန့ၣ် လဲၤအီသံး အီပသ့ၣ်နီၤ သံးအီအီအီတုၤလၢသံးလၢဟးဝဲတကဲလၢၤဘၣ်, ဟးဝဲတကဲလၢၤ. ဖဲန့ၣ်အဆၢကတီၢ်န့ၣ် အသကိးသ့ၣ်တဖၣ်ဘၣ်က့ၤဆှၢအီၤလၢဟံၣ်မ့ၢ်နီၤ, က့ၤဆှၢအီၤလၢဟံၣ် တဘျီဃီန့ၣ် အီသံးတုၤဒၣ်လဲာ် ပကတဲလဲၣ် ထီၣ်နီၣ်က့ၤအခိၣ်တန့ၢ်ဘၣ် ဒီး မံဝဲဒၣ်ဒ်န့ၣ် တနီၣ်သူၣ်နီၣ်သးနီတစဲးလၢၤဘၣ်နီၤ. ဒီးဖဲမ့ၢ်ဆၢကတီၢ် ဖဲန့ၣ်ဆၢကတီၢ်န့ၣ် အဝဲအပၢ်န့ၣ် အဝဲအခိၣ်နူာ်ဆှါ အီသံးဘၣ်ဆၣ်သနာ်က့န့ၣ် တအီဝဲသံးအါအါဘၣ်, ဒီးက့ၤဝဲဒၣ်တုၤလၢဟံၣ် တဘျီဃီန့ၣ်န့ၣ် က့ၤဝဲဒၣ်ကယီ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 , ဒီးက့ၤဝဲဒၣ်ဆူအဖိခွါအအိၣ်နီၤ. က့ၤဝဲဒၣ်ဆူအဖိခွါအအိၣ်တဘျီဃီန့ၣ်န့ၣ် က့ၤဟံးဝဲဒၣ်ဘီဖျးတဘ့ၣ်နီၤ, ပှၤဖျးတၢ်တဘ့ၣ် ဘီဖျးတဘ့ၣ်ဝံၤဒီးက့ၤတဘျီဃီန့ၣ် တီၢ်ပသ့ၣ်နီၣ်အဖိခွါခိၣ်သးဃံ, တီၢ်သဘှံးပသ့ၣ်နီၣ်အဖိခွါခိၣ်သးဃံလၢအဖိခွါခိၣ်သးဃံ သဘှံးဝံၤန့ၣ် သံဝဲဒၣ်န့ၣ်လီၤ. ဖဲန့ၣ်လီၤ သံဝဲဒၣ်တဘျီဃီနီၤ. ဖဲန့ၣ်ဆၢကတီၢ်န့ၣ်န့ၣ် အဝဲတီၢ်ဝဲအဖိခွါအခါန့ၣ်န့ၣ် အဝဲတနီၣ်သူၣ်နီၣ်သးတနီၣ်တၢ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲတီၢ်ဝဲဝံၤဒီး အအီသံးန့ၣ် အီသံးဒီးမံဘၣ်အသးန့ၣ် တုၤလၢအမံပၢၢ်ထီၣ်တဘျီဃီန့ၣ်န့ၣ် အဝဲ က့ၤကွၢ်က့ၤဝဲအဖိခွါအံၤ အဖိခွါတဂၤသံတဘျီဃီန့ၣ်န့ၣ် အဝဲန့ၣ်ဃိးပသ့ၣ်နီၣ်လၢာ်သူၣ်လၢာ်သးလီၤ. ဘၣ်ဆၣ်သနာ်က့န့ၣ်န့ၣ် ပသ့ၣ်ညါဘၣ်လၢပၢ်အဝဲအတၢ်ပီၢ်ယၢ်န့ၣ် စဲၤခံဝဲဒၣ်လံမ့ၢ်နီၤ. လၢခံန့ၣ်ပသ့ၣ်ညါဘၣ်လၢပၢ်တဂၤအံၤန့ၣ် ဃိးလၢာ်သူၣ်လၢာ်သး ဘၣ်ဆၣ်သနာ်က့န့ၣ် အတၢ်ပီၢ်ယၢ်န့ၣ် စဲၤခံဝဲဒၣ်လံ. အဃိဒီးပဝဲသ့ၣ်တဖၣ်န့ၣ်နီၤ ပသုတဘၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢမုၣ်ကီၤလံၢ်ကဒိၣ်စိပှၤတဂ့ၤနီၤ. နမ့ၢ်ဟ့ၣ်တၢ်ခွဲးတၢ်ယာ်လၢတၢ်ဒဲးဘးကလုၢ်ဘၢနၤအဂီၢ်ဒီး ကစၢ်ခရံာ်အမဲာ်ထံကလီၤကဒီးလၢပဃိန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. လၢခံကတၢၢ်န့ၣ် ယကမၤကတၢၢ်က့ၤ ယတၢ်ကစီၣ်ဖိတယုၢ်လၢတၢ်သးဝံၣ်န့ၣ်လီၤ. ကဘၣ်တၢ်သးဝံၣ်န့ၢ်ပှၤလၢ ပဒီပုၢ်ဝဲၢ်မုၣ် မၤစိစိဒီးအဖိအလံၤသ့ၣ်တဖၣ်န့ၣ်လီၤ. ပမဲာ်ညါ အိၣ်ဒီးပီၣ်လဲၣ်ဂီၤ, ပလီၢ်ခံဒီးဖးဒိၣ်သူမုၢ်, ဘၣ်လဲၤဆူလဲၣ်, ဘၣ်အိၣ်ဖဲလဲၣ်, မ့ၢ်တၢ်ကီခဲလၢာ်ပဂီၢ် တၢ်ဟဲဝံသးဘၣ်ဖီဒိၣ်မး, ဘၣ်ကထိပှၤဘၣ်ကီခဲဖိ, ထံကီၢ်တအိၣ်, တၢ်ခွဲးတၢ်ယာ်တအိၣ် ဘၣ်ဆၣ်သ့ၣ်ညါ ပှၤအိၣ်ဝဲထဲတဂၤ, မ့ၢ်ပှၤလၢအဲၣ်ယၤဒိၣ်, လၢယွၤသးသမူတဆီ ကအံးကွၢ်နၤ, ကဆိၣ်ဂ့ၤနၤထီဘိ, ဘၣ်မူဂ့ၤဘၣ်ဖှီၣ်ဂ့ၤ, ကဘူၣ်ဒီးနၤထီဘိ ပမဲာ်ညါအိၣ်ဒီးပီၣ်လဲၣ်ဂီၤ, ပလီၢ်ခံဒီးဖးဒိၣ်သုးမုၢ်, ဘၣ်လဲၤဆူလဲၣ်, ဘၣ်အိၣ်ဖဲလဲၣ်, မ့ၢ်တၢ်ကီခဲလၢာ်ပဂီၢ် တၢ်ဟဲဝံသးဘၣ်ဖှီၣ်ဒိၣ်မး, ဘၣ်ကဲထီၣ်ပှၤဘၣ်ကီခဲဖိ, ထံကီၢ်တအိၣ်, တၢ်ခွဲးတၢ်ယာ်တအိၣ် ဘၣ်ဆၣ်သ့ၣ်ညါ ပှၤအိၣ်ဝဲထဲတဂၤ, မ့ၢ်ပှၤလၢအဲၣ်ယၤဒိၣ်, လၢယသးသမူတဆီ ကအံးကွၢ်နၤ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢမုၢ်တဟါညါအံၤ လုၢ်အီၣ်လီအီပှၤလၢကစၢ်ယွၤအကလုၢ်ကထါဒုးဒိၣ်ပှ့ၤဒိၣ်, ယနာ်လၢကဲထီၣ်သးတၢ်ဂံၢ်တၢ်ဘါလၢပှၤလၢနၢ်ဟူဒိကနၣ်တၢ်ကိးဒံနီၢ်ဒဲးအဂီၢ် ဒီးစံးဘျုးဘၣ်စ့ၢ်ကီးပမါစိဒီးဖိမုၣ်ဖိလၢဟ့ၣ်ထီၣ်တၢ်သူၣ်ဝံၣ်သးဆၢအကလုၢ်ဖိလၢအမုာ်အဃိန့ၣ်လီၤ.